ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအ့ဖြ့ၣ် 26 သီ 2025 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤတဲဘၣ်တၢ်ကစီၣ်ခိၣ်တီအိၣ်ခံထံၣ်နီၤ, တၢထံၣ်န့ၣ် ပကိကီၢ်ခီနီၤ, ဖဲကၠိပ့ၤကီနီၤ လီၢ်ကဝီၤန့ၣ် ဒုၣ်ဒါအိၣ်ဝဲလၢအယဲၢ်စခါဟဲထီၣ်ဝဲဒၣ်န့ၣ် တၢ်နုာ်ခးဒုၣ်ဒါသုးမီၤစိရိၤသံဝဲအဂၤ 10 တၢ်ကစီၣ်ပာ်ဖျါတခါ, ခံခါတခါန့ၣ်မ့ၢ်လၢသုးက့လွံၢ်နီၤ, ယံၤဖၠူကီၢ်ဆၣ်မ့ၢ်ဒါသဝီ ပျူစောထီးအသုးကလၢၤတၢ်နုာ်လီၤခးန့ၣ် ဒုၣ်ဒါသုးမီၤစိရိၤအပှၤသ့ၣ်တဖၣ်သံဝဲဃုဂၤ တၢ်ကစီၣ်ပာ်ဖျါ, မ့ၢ်ဝဲတၢ်ဒုးကစီၣ်ခံဘီအံၤလီၤနီၤ. တဲဆိလၢပကိကီၢ်နီၤ, ပကိကီၢ်ခီနီၤ, တဲဝဲဒၣ် ယိပ်ပင်ကောက်အလယ်ကုန်းတပ်၌ ရဲစခန်းမှ ထွက်လာသော စစ်ကောင်စီတပ်သားများကို တိုက်ခိုက်မှု နယ်ထိန်းခေါင်းဆောင် ငွေစိုး အပါအဝင် စစ်ကောင်စီတပ်သား 10 ဦးထက်မနည်း သေဆုံး. ဖဲယိပ်ပင်ကောက်သဝီခၢၣ်သးနီၤ အိၣ်ဝဲဒၣ်ဒီး ရဲစခန်းမးနီၤ, ရဲစခန်းဖျၢၣ်န့ၣ် ဒုၣ်ဒါသုးမီၤစိရိၤအပှၤသုးဖိန့ၣ် ဟဲထီၣ်ဝဲဒၣ်န့ၣ် တၢ်လဲၤနုာ်လီၤခးန့ၣ် ဒုၣ်ဒါသုးမီၤစိရိၤပှၤသံဝဲဒၣ် အဂၤ 10 နီၤ, ပၣ်ဃုာ်ဝဲဒၣ်ဒီး နယ်ထိန်းနီၤ အခိၣ်မးနီၤ, ယဲၢ်ခိၣ်တဂၤ တၢ်ကစီၣ်ပာ်ဖျါနီၤ. ပကိကီၢ်ခီဒိၣ်နီၤ ဖဲယိပ်ပင်ကောက်ကီၢ်ဆၣ် သဝီခၢၣ်သးနီၤ ဝဲဒၣ်ဒုၣ်ဒါသုးမီၤစိရိၤအယဲၢ်စခန်း တၢ်လီၢ်န့ၣ် ဟဲထီၣ်ဝဲဒၣ်ဖဲန့ၣ် လၢအစခန်းပူၤဆၢကတီၢ်မးနီၤ, တၢ်လဲၤနုာ်လီၤခးန့ၣ် အသုးကလၢၤထီၣ်န့ၣ်မ့ၢ်ဝဲဒၣ်လၢ နယ်ထိန်းအခိၣ်နီၤ မ့ၢ်ဝဲဒၣ်အမံၤလၢငွေစိုး, တီခိၣ်ရိၣ်မဲဝဲဒၣ်န့ၣ် ဟဲထီၣ်ဝဲဒၣ်လဲၤနုာ်လီၤခးန့ၣ် သံဝဲဒၣ်အဂၤ 10 ဆှးကတၢၢ်အိၣ်ဝဲဒၣ်န့ၣ် မ့ၢ်ဝဲဒၣ်လၢပကိရိမး သုးအိၣ်ဆီလီၤသးဖဲန့ၣ်သး PDF ဖိတဖၣ် ပာ်ဖျါဝဲဒၣ်အသိးသ့ၣ်ညါန့ၣ်လီၤနီၤ. ခီဖျိကၠိပ့ၤကီၢ် PDF မးနီၤ, GBK ယိပ်ပင်ကောက် PDF နီၤ. ဖဲအပူၤကွံာ်လါအ့ဖြ့ၣ် 24 သီနီၤ, ဖဲယိပ်ပင်ကောက်ကီၢ်ဆၣ်အကိပူၤန့ၣ် ဒုၣ်ဒါသုးမီၤစိရိၤအိၣ်လၢ အသုးကလၢၤတၢ်လီၢ်န့ၣ် ဟဲထီၣ်ဝဲဒၣ်အဆၢကတီၢ်န့ၣ် ပဝဲဒၣ် ယိပ်ပင်ကောက် PDF သုးကရၢသ့ၣ်တဖၣ် ပာ်ဖှိၣ်မၤသကိးဒီးနုာ်ထူဝဲဒီးမ့ၣ်ပိၢ် အိၣ်ဝဲဒၣ်ဒီးခးတၢ်ခးလိာ်သးကဲထီၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ထူဝဲဒီးမ့ၣ်ပိၢ်ဝံၤအလီၢ်ခံဒီးသုးမီၤစိရိၤန့ၣ် တၢ်လဲၤနုာ်လီၤခးဒီးဘူးထိးတံၢ်အဃိဒီး ဒုၣ်ဒါသုးမီၤစိရိၤအခိၣ်မံၤလၢ ဝဲဒၣ်အနယ်ထိန်းတဂၤမံၤလၢငွေစိုးဒီးန့ၣ် သံဝဲဒၣ်နီၤ ပၣ်ဃုာ်ဒီးပှၤသုးဖိခဲလၢာ်အိၣ်အဂၤ 10 ဆှးကတၢၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးတကးဒံးဘၣ်နီၤ တကးဒံးဘၣ်နီၤ တၢ်လဲၤနုာ်လီၤခးဝဲဒၣ် ဒုၣ်ဒါသုးမီၤစိရိၤန့ၣ် ပဝဲဒၣ်တၢ်ဆၢကရူၢ်ကရၢဖဲန့ၣ် သုးပာ်ဖှိၣ်သ့ၣ်တဖၣ် အဓိကန့ၣ်မ့ၢ်လၢယိပ်ပင်ကောက် PDF မးနီၤ. ဒီးတၢ်ဖဲန့ၣ် မ့မ့ၢ်ပကိကီၢ်ခီန့ၣ် ဘၣ်ဃးဝဲဒၣ်လၢသုးက့သၢလီၢ်ကဝီၤနီၤ, မ့ၢ်လီၤသုးလၢ်တကုာ်န့ၣ် ကမ့ၢ်လၢသုးက့တၢမးနီၤ, ထးခီတကုာ်န့ၣ် ဖဲယိပ်ပင်ကောက်သ့ၣ်တဖၣ်န့ၣ် ကမ့ၢ်ဝဲဒၣ်လၢသုးက့သၢလီၢ်ကဝီၤနီၤ. တၢ်မၤဖဲခီန့ၣ်လၢသုးက့သၢလၢပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ် ပာ်ဖှိၣ်မၤသကိးန့ၣ် ပာ်ဖျါဘၣ်နီၤ, ကမ့ၢ်ဝဲထဲ PDF ဖိသ့ၣ်တဖၣ်လီၤနီၤ. ဒီးလၢ PDF ဖိတဖၣ်နာ်က့န့ၣ် အဝဲဒၣ်တၢ်လုၢ်ထီၣ်သးသမူ လၢထံကီၢ်ပှၤကလုာ်အိၣ်တဂၤစ့ၢ်ကီးန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ပတဲလၢပကိကီၢ်ခီဒိၣ်တၢ်ဒုးကစီၣ်နီၤ, ဒီးယကစးတဲဘၣ်ဝဲဒၣ်လၢသုးက့လွံၢ်နီၤ. သုးက့လွံၢ်န့ၣ် မ့ၢ်ဝဲဒၣ်လၢပဝဲဒၣ် KNLA နီၤ, ကညီတၢ်ထူၣ်ဖျဲးသုးမုၢ်ဒိၣ်သုးက့ဃု အသုးက့ဃု အသုးရ့ၣ် 27 နီၤ, တီခိၣ်ရိၣ်မဲဒၣ်ဒီး တၢ်ပၢဆှၢကရူၢ်ဒီးသုးပာ်ဖှိၣ်သ့ၣ်တဖၣ် လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤတၢ်ကစီၣ်ပာ်ဖျါနီၤ. ဖဲယ့ၤဖၠူးနီၤ, တဲဝဲ ရေဖြူမြို့နယ် မင်းသားကျေးရွာရှိ ပျူစောထီးစခန်းကို ဝင်ရောက်တိုက်ခိုက်မှု စစ်ကောင်စီတပ်သား ခြောက်ဦးသေဆုံး ဖဲယ့ၤဖၠူးကီၢ်ဆၣ် မင်းသားသဝီနီၤ, သဝီဖျၢၣ်အံၤမံၤလၢမင်းသားန့ၣ်နီၤ, မင်းသားသဝီ တၢ်ဒုၣ်ဒါသုးမီၤစိရိၤအပျူစောထီးအသုးကလၢၤ တၢ်လီၢ်တတီၤန့ၣ် တၢ်လဲၤနုာ်ခးဒုၣ်ဒါသုးမီၤစိရိၤ သ့ၣ်ညါဘၣ်ဒၣ်တၢ်သံဝဲဃုဂၤတၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ခီဒိၣ်နီၤ ဖဲယ့ၤဖၠူးကီၢ်ဆၣ် မင်းသားသဝီ ပျူစောထီးအသုးကလၢၤအိၣ်ဆီလီၤသးတၢ်လီၢ်တတီၤန့ၣ် ပဝဲဒၣ် တၢ်ပၢဆှၢကရူၢ်ကရၢသုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲဒၣ်ဒီး ဒုၣ်ဒါသုးမီၤစိရိၤသံဝဲဒၣ် ဃုဂၤအိၣ်ဝဲအဂ့ၢ်န့ၣ် မ့ၢ်လၢတလၢ တၢ်ပၢဆှၢကရၢသုးမ့ၢ်လၢ MSRF ပှၤကတိၤတၢ်ပၢတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲအပူၤတ့ၢ်ကွံာ်လါအ့ဖြ့ၣ်အသီ 20 ဂီၤခီ 7 နၣ်ရံၣ် 36 မံးနံးအဆၢကတီၢ်နီၤ ဖဲယ့ၤဖၠူးကီၢ်ဆၣ် မင်းသားသဝီန့ၣ်နီၤ ပဝဲဒၣ်တၢ်ပၢဆှၢကရူၢ်ကရၢသုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲပျူစောထီးအသုးကလၢၤန့ၣ်နီၤ ခံဘၣ်ခံဘၣ်ဒီးတၢ်ခးလိာ်သးကဲထီၣ်ဝဲဒၣ်တုၤလၢ 8 နၣ်ရံၣ်မံးနံး 30 ဆၢကတီၢ်ခါန့ၣ်လီၤနီၤ. ခီဖျိဒုးကဲလၢ 7 နၣ်ရံၣ် 36 မံးနံး တၢ်ဒုးဝံၤဝဲဒၣ်လၢ 8 နၣ်ရံၣ်မံးနံး 30 န့ၣ် တံာ်တာ်ဝဲဒၣ် 2 နၣ်ရံၣ်ညါနီၤ, 2 နၣ်ရံၣ်တပှဲၤဝဲဘၣ် ယီၤ 6 မံးနံးနီၤ. ကမျၢၢ်ထံဖိကီၢ်ဖိလၢထံၣ်ဘၣ်လၢအမဲာ်သၣ်တဂၤန့ၣ် ပနနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤအသုး ပျူစောထီးသုးလၢဖျၢၣ်န့ၣ်မ့ၢ်နီၤ, အတၢ်သံဝဲဒၣ်ဃုဂၤန့ၣ်လီၤနီၤ. ဝံၤလီၤဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲလၢကဘီထံတဘျီန့ၣ် ခးကၠိဃီကျိဖးဒိၣ်လၢ အဝဲဒၣ်သဝီတကပၤနီၤ, လၢသဝီဃိၣ်ဃၢၤနီၤ, လၢတၢ်သဝီပူၤန့ၣ် ယဘၣ်ဝဲလၢသဝီဃိၣ်ဃၢၤနီၤ, ဒီးပဝဲဒၣ်ကမျၢၢ်ထံဖိကီၢ်ဖိန့ၣ် တၢ်ဘၣ်ဒိဘၣ်ထံးတအိၣ်စ့ၢ်ကီးဘၣ်နီၤ, ပဝဲဒၣ်ဖၢဆၢကရူၢ်တကပၤန့ၣ် တၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်န့ၣ်ဒီး သ့ၣ်ညါဘၣ်န့ၣ်လီၤနီၤ. တၢ်လဲၤလူၤခးဝဲဒၣ်ဒုၣ်ဒါသုးမီၤစိရိၤအဝဲန့ၣ်မ့ၢ်ဝဲလၢ တၢ်နုာ်ခးဝဲဒုၣ်ဒါသုးမီၤစိရိၤအဆၢကတီၢ်န့ၣ် ဒုၣ်ဒါသုးမီၤစိရိၤအပှၤသုးဖိလၢပျူစောထီးဒီးအဝဲဒၣ်ဒုၣ်ဒါသုးမီၤစိရိၤအသုးဖိသ့ၣ်တဖၣ်န့ၣ် အတၢ်သံဝဲဒၣ်ဃုဂၤန့ၣ်ဒီး ဘၣ်ဒိဝဲဒၣ်နွံဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလၢပဝဲဒၣ်တၢ်ဖၢဆၢကရူၢ်တကပၤန့ၣ်က့န့ၣ် ဘၣ်ဒိဝဲဒၣ်သၢဂၤလၢတၢ်ဘၣ်ယိၣ်တအိၣ်ဝဲန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးပဝဲဒၣ် တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤဘျီဝဲအံၤန့ၣ် မ့ၢ်ဝဲလၢ တလၢတၢ်ပၢၢ်ဆၢကရၢနီၤ MSRF ကမျၢၢ်တၢ်ဒီသဒၢသုးမုၢ်ဒိၣ်လၢတီနီၣ်သုးကျိၤသုးကျိၤသၢနီၤ, KBDF နီၤ, KBDF န့ၣ် ဘၣ် အသုးကျိၤသၢလၢ KBDF တဘျီန့ၣ် ပှၤကၠိဖိ ကီၢ်ပယီၤဒီဘ့ၣ်ကၠိဖိသုးကရၢနီၤ မ့ၢ်ဝဲလၢ ABS န့ၣ် Democratic တၢ်အူလၢ ABSDF နီၤ အသုးရ့ၣ်တၢ ဒီးတလၢကီၢ်သီအဖါတံၢ်အသုးမ့ၢ်လၢ NMSP နီၤ AD နီၤ, ဒီးပဝဲဒၣ် ဒဝဲၢ်ကီၢ်ရ့ၣ် DNLA နီၤ, ဒဝဲၢ် National Liberation Army လၢဒဝဲၢ်ကီၢ်ရ့ၣ်ဒီကလုာ် အတၢ်ထူၣ်ဖျဲးသုးမုၢ်ဒိၣ်ဒီး ပဝဲဒၣ် KNU ကညီဒီကလုာ်စၢဖှိၣ်ကရၢသုးက့ဃု KNLA နီၤ ကညီဒီကလုာ်သုးမုၢ်ဒိၣ်သုးရ့ၣ် 27 ပာ်ဖှိၣ်မၤသကိးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးတၢ်တခါအံၤန့ၣ် တနီသရံၣ်ကီၢ်ဒိၣ်ပူၤန့ၣ် အိၣ်ဝဲလၢသုးက့ဃု သုးက့ဃုဧါ သုးက့ဃုသုးလဲၤနုာ်လီၤဒုးကဲန့ၣ်ဘၣ်နီၤ, တမ့ၢ်လၢသုးက့ဃုဘၣ်နီၤ, တၢ်လၢမ့ၢ်သုးက့ တနီသရံၣ်ကီၢ်ဒိၣ်န့ၣ် သုးက့လွံၢ်လီၤတံၢ်န့ၣ်, အဝဲဒၣ်မ့ၢ်ဝဲဒၣ်သုးရ့ၣ် 27 နီၤ, သုးရ့ၣ် 27 သုးက့ဃုအသုးနီၤ, ပာ်ဖှိၣ် ကတီၢ်ခိၣ်ရိၣ်မဲနီၤ, ကတီၢ်ခိၣ်ရိၣ်မဲဒၣ်ဝဲဒၣ်သုးက့ဃုသုးရ့ၣ် 27 အပှၤဒီးဝဲဒၣ်တလၢသုးမုၢ်ဒိၣ်နီၤ, ပာ်ဖှိၣ်ဒီးလီၢ်ကဝီၤဖဲန့ၣ် ကမျၢၢ်တၢ်ဒီသဒၢသုးသ့ၣ်တဖၣ် ပာ်ဖှိၣ်မၤသကိးလဲၤနုာ်လီၤခးဝဲဒၣ်န့ၣ်လီၤနီၤ. နုာ်လီၤခးတၢ်လီၢ်တီၤန့ၣ် သ့ၣ်ညါဝဲလၢဒုၣ်ဒါသုးမီၤစိရိၤန့ၣ် အဝဲဒၣ် သံဝဲဒၣ်ဃုဂၤနီၤ, ဘၣ်ဒိဝဲနွံဂၤ, လၢပဝဲဒၣ်တၢ်ပၢဆှၢကရူၢ်န့ၣ် ဘၣ်ဒိဝဲဒၣ်သၢဂၤနီၤ, မ့ၢ်လၢတၢ်ဒုးကစီၣ်လၢသုးက့လွံၢ်တပၤနီၤ, မ့ၢ်လၢပှၤထီၣ်သ့စခါမးဘၣ်နီၤ, မ့ၢ်လၢ တၢ်နုာ်ခးဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤ ပျူစောထီးသုးကလၢၤ, တၢ်ပျူစောထီးန့ၣ် အဝဲဒၣ် ပြည်သူ့စစ် မးနီၤ, ပြည်သူ့စစ် သုးကလၢၤဒ်အတဒိၣ်ထဲန့ၣ်ဘၣ်, နာ်က့ဆ့ၣ်နီၤတွဲဃုာ်ဝဲဒီးဒုၣ်ဒါသုးမီၤစိရိၤအသုးဖိမးနီၤ. ဒီးတၢ်ကစီၣ်န့ၣ်လၢအဂၤဒီး တၢ်ဒုးကစီၣ်လၢအဂၤတထံၣ်ဘၣ်ဒံးဘၣ်နီၤ, ထံၣ်ဘၣ်လၢတဂီၤညါ မဟါတနံၤ ကဆ့ၣ်န့ၣ်မ့ၢ်တဘၣ်လၢထီၣ်သ့ဝဲဒၣ် နုာ်လီၤ မၤတၢ်ထီၣ်ဒုးလၢဝဲဒၣ်ဗန်းမော်ဝ့ၢ်မးနီၤ, ဒီးသ့န့ၢ်ဝဲဒၣ် စခါဖိနီၤ, ကၤက့စခါဖိန့ၣ် တဖျၢၣ်ခံဖျၢၣ်ဒီးလံနီၤ, တၢ်ကအိၣ်ထီၣ်ဝဲဒၣ်လၢ စကခ 21 နီၤ, ကွပ်ကဲစစ်ဆင်ရေးဌာနချုပ် နီၤ, ဒီးအဝဲဒၣ်အသုးရ့ၣ် 47 ဂၤနီၤ, တၢ်အိၣ်ထီၣ်ခံတီၤနီၤဒိၣ်န့ၣ်, အဂၤသ့ၣ်တဖၣ်န့ၣ်ဒီး တၢ်သ့ဝဲန့ၣ်ဒီးလံနီၤ, တၢ်ဒုးတကဲထီၣ်ဆူၣ်ဆူၣ်လီၤနီၤ, ဒုၣ်ဒါသုးမီၤစိရိၤကဘီယူၤနာ်က့န့ၣ် ဟဲခးလီၤတၢ်ဆံးဆံးကဲကဲလီၤဒၣ်, မ့ၢ်လၢ Burma Channel ဒီးတဲဝဲဒၣ် တဲဒၣ်လၢပှၤထီၣ်တန့ၢ်ထီဘိဘၣ်နီၤ, မ့ၢ်လၢပဝဲဒၣ်ကချ့ၣ်သုးမုၢ်ဒိၣ်သ့ၣ်တဖၣ်န့ၣ် တၢ်ဂုၤဝဲလီၢ်ခံလံတဲယဲန့ၣ်, ဘၣ်ဆၣ်သနာ်က့ တၢ်ကစီၣ်ပၢၢ်တဂီၤညါန့ၣ် တဂုၤလီၢ်ခံဘၣ်နီၤ, တအါသီဘၣ်ကၠိနီၤ, အဝဲသ့ၣ် အိၣ်ပတုာ်ဝဲဒၣ်တၢ်ဒုး 3 လါလံမးနီၤ, တၢ်ဒုး 3 လါ အိၣ်ပတုာ်ဝဲလၢကထီၣ်သ့ဝဲဒၣ်ဗန်းမော်ဝ့ၢ်န့ၣ် တၢ်ထံၣ်တၢ် 3 လါလံ 3 လါဘျီ ထီၣ်သးဝဲဖဲမဟါတနံၤနီၤ, အဝဲပတုာ်တၢ်ဒုးပှဲၤထီၣ်ဝဲလၢအမုၢ်နံၤထီၣ်တနံၤလီၤ ထီၣ်ယါဝဲဒၣ်ဘျီဃီလီၤနီၤ, အဝဲန့ၣ်မ့ၢ်တၢ်ကစီၣ်လၢ ကချ့ၣ်ကီၢ်စဲၣ်တပၤနီၤ. ဒီးတၢ်ကစီၣ်ခဲလၢာ်အိၣ်ပှဲၤလီၤနီၤ, စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်, တၢ်ဘျုးလီၤ, တၢ်ဘျုး.